ဟါလၢအဂ့ၤကဒီးတဘျီ တနံၤကဒီး, ဒီပုၢ်ဝဲၢ်သ့ၣ် တနံၤညါဒုး Sunday နီၤ, တဲမးလၢ Happy Sunday လီၤ. ဒီး ယအိၣ်ဒီးတၢ်ကစီၣ်တခါ, ဖးဖးတၢ်ကစီၣ်ဒီး ထံၣ်လၢတၢ်ကစီၣ်တခါအံၤ, မ့ၢ်တၢ်လၢ အလီၤဆိကမိၣ်တဘိ လီၤနံၤတဘိက့ၤ, တၢ်လၢဒူလၢခိၣ်အံၤလၢနမ့ၢ်လၢယၤလီၤထံကီၢ်တဘ့ၣ်တဘ့ၣ် ဒူသဝီတဖျၢၣ်, ပမ့ၢ်တဲလီၤပကစၢ်သးသ့ ပတဲပှၤဂၤသ့နီၤ. တၢ်တခါအံၤန့ၣ် တဲဝဲဒၣ်ဒ်အံၤနီၤ, တၢ်ကစီၣ်ခိၣ်တီကွဲးဝဲဒၣ်ဒ်အံၤနီၤ, တၢ်ကစီၣ်ခီဒုး ပာ်လီၤဝဲဒၣ်နီၤ လၢ မတံဆိနီၤ, မတံဆိ online အတၢ်ကစီၣ်, ဖဲလၢမဟါ ဖဲ 7 နၣ်ရံၣ်န့ၣ်လီၤ. ဒီးယဖးကွၢ်ဒံးဒီး ယမၤနီၣ်မၤဃါဒီး တတဲလီၤဘၣ်ဒံးဘၣ်နီၤ, ဟဲတဲလီၤက့ၤတနံၤညါအံၤ, ခိၣ်တီန့ၣ်တဲဝဲဒၣ်ကအံၤနီၤ, ယိၤသ့ၣ်ခိၣ်ဖိတဂၤ ဒုးပလီၢ်ဝဲဒၣ်ပှၤပိာ်ခွါသ့ၣ်တဖၣ်, တဲဝဲဒၣ် ယိၤသ့ၣ်ခိၣ်ဖိ, ယိၤအသ့ၣ်ခိၣ်ဖိတဂၤ, ကၠီတဲကိးဝဲလၢ ผู้รับเหมา, တၢ်လၢ ผู้รับเหมา ဒီး ပပာ်မၤလၢသ့ၣ်ခိၣ်ဖိလီၤ. သ့ၣ်ခိၣ်တဂၤညါ, ဘၣ်မတၤဒ်လဲၣ် ပှၤကမၤ project မတၤဒ်လဲၣ် မတၤလဲၣ် အဝဲလဲၤပှ့ၤဝဲဒၣ်မ့ၢ်န့ၢ်, ဒီးပှၤလၢအနီၢ်ဒိၣ်သ့ၣ်တဖၣ် company ဖးဒိၣ်ပှ့ၤမ့ၢ်န့ၢ်ဒီး အဝဲလဲၤတူၢ်ငါကၤဒီး company အဝဲဒၣ်န့ၣ် အပျဲၢ်အိၣ်က့ၤ, ကဘၣ်မၤတၢ်လၢ site မတၤဒ်လဲၣ် တၢ်ဖံးတၢ်မၤမတၤဒ်လဲၣ် ပကိးဝဲဒၣ်လၢ ผู้รับเหมา, အဝဲန့ၣ် ပကကိးမးသ့ၣ်ခိၣ်တဂၤနီၤ, တမ့ၢ်လၢအတၢ်ထူးတၢ်တီၤအိၣ်က့ဘၣ်နီၤ, အဝဲဘၣ်ဆၣ်သနာ်က့ အတၢ်စုသ့ဒီးအတၢ်ဟဲနုာ်န့ၣ်အိၣ်, တဲဝဲဒၣ်ဒုးပလီၢ်ဝဲဒၣ် ပှၤပိာ်ခွါသ့ၣ်တဖၣ်နီၤ, တဲဝဲဒၣ်ပှၤသးဘၣ်ဒိဘၣ်ထံးသးနါပှၢ်ကကၢ်မးလီၤ, တဲဝဲဒၣ် မုၣ်ကနီၤအီၣ်လီအီၤနီၤ ခီပညီတၢ်လီဝဲဒၣ် အီၣ်လံၣ်ဝဲဒၣ်အစ့န့ၣ် ခံကလီဘျဲၣ်နီၤ, တဲဝဲဒၣ်အစုမၤသးတဖီၣ်ဘၣ်နီတထံၣ်ဘၣ် တဲဝဲဒၣ်နီၤ, ဒီးစ့လၢသးဘၣ်လၢာ်ကွံာ်န့ၣ် မ့ၢ်စ့ၢ်ကီးသးပာ်ဂ့ၤန့ၢ်သးဖိန့ၣ်လီၤ. စ့တလိၣ်တဲဝဲဒၣ် တၢ်မၤတၢ်သးကျဲးစၢးပာ်ဂ့ၤန့ၢ်သးဖိလၢအတၢ်ဒိၣ်ထီၣ်ခါဆူညါလၢကအိၣ်ကၠိအိၣ်ကီၢ် ကလဲၤဆဲးမၤလိတၢ်ဘၣ်ဆၣ်သနာ်က့ ဘျးဝဲပှၤပိာ်မုၣ်တဂၤအတၢ်လံၣ်န့ၣ်လီၤ. ဒီးယဖးဖးအဂ့ၢ်အကျိၤန့ၣ် ဒီပုၢ်ဝဲၢ်နီၤ ယတတဲညီလၢအထီဘၣ်, ဖးဖးအဂ့ၢ်အကျိၤန့ၣ် ဒၣ်မ့ၢ်ဝဲဒၣ် call center အတၢ်မၤနီၤ, call center အကဲခါအံၤန့ၣ် အဝဲဒၣ်စးထီၣ်သူဝဲဒၣ်ကျဲဘိလၢဘိ, လၢပူၤကွံာ်န့ၣ်တမျိုး ခါအံၤန့ၣ် သူဂၤဝဲတမျိုး ဒ်သိးလၢ ပှၤလၢအကလံၣ်ဝဲဒၣ်သ့ၣ်တဖၣ်န့ၣ် သုတဆိကမိၣ်လၢတၢ်လံၣ်တၢ်လီတဂ့ၤနီၤ တဲဝဲဒၣ် ဒီးတၢ်ပိာ်ခွါတဂၤအံၤန့ၣ် ပာ်ဖျါထီၣ်ဝဲဒၣ် အခီၣ်ထံးခီၣ်ဘိန့ၣ် ပှၤတဂၤအနံၣ်အိၣ်ဝဲ 29 နံၣ်နီၤ, အိၣ်ဒီးဟံၣ်ဖိဃီဖိကးကးနးနးလံ. အဝဲတၢ်ဖံးတၢ်မၤန့ၣ် မ့ၢ်ဝဲဒၣ် တၢ်ဖီၣ်တၢ်မၤမး, ပကတဲမး ငါမးဒူၣ်န့ၣ် အဝဲဃုကဒီးအပျဲၢ်တကထၢဒီးနီၤ, ဒီးအမံၤဝဲဒၣ် အတပာ်ဖျါမံၤဘၣ် ဝံသးစူၤနီၤ, ဒီးအဝဲလဲၤတၢၣ်ဝဲဒၣ်ဒီး တၢ်ကရၢကရူၢ်ကရၢတခါလၢ foundation တခါ ကိးဝဲအမံၤလၢ สายไหมต้องรอด နီၤ, ဒီးတဲဝဲဒၣ်လၢ အဝဲဒၣ်ဘၣ်တၢ်လံၣ် ဘၣ်ဃးလၢ ပတဲယၤလၢ profile ဒ်နီၤ, ဘၣ်ဃးလၢပှၤပိာ်မုၣ်လၢအဃုအတၢ်အဲၣ်တီသ့ၣ်တဖၣ်, ဒီးပိာ်မုၣ်လၢကလဲၤဟဲမံလၢနကပၤနီၤ, အခီၣ်ထံးခီၣ်ဘိန့ၣ် ဆဲးကျိးဝဲဒီးပှၤမၢအါမးခး ထွံလီၤစ့တမၢယဲၢ်ပီၢ်, အဝဲသၢန့ၢ်ဝဲပှၤစ့နီၤ, မၤဒီးတဘျီန့ၣ်တဘျီ ခံမၢခံမၢန့ၣ် တစှၤဘျီဘၣ်, ဒီးပှၤတဲအီၤ ပှၤကဆ့ထံၣ်လိာ်သးဒီးနၤလီၤတၢ်န့ၣ်အိၣ်, ပှၤကတိၤတၢ်ဒီးသးန့ၣ် တဘျီဘျီတမျိုးမျိုး တဘျီဘျီတဂၤဂၤလီၤ. ဒီးဃုသ့ၣ်ညါအါထီၣ်ဝဲဒၣ်သးဂ့ၢ်သးကျိၤသ့ၣ်တဖၣ်န့ၣ် ဒီးလံၣ်သး, ဒီးဒုးပၠးလၢအကစၢ် ကတိၤသကိးတၢ်ဒီးသး လီၤတံၢ်လီၤဆဲးလီၤအဲၣ်လီၤကွံလီၤ. တဲဝဲဒၣ် တၢ်မ့ၢ်ဟဲအိၣ်ဒီးနၤန့ၣ် တဘျီန့ၣ် 1500 ဘးနီၤ တဲဝဲဒၣ်, ဒီးဖဲတၢ်ဘၢၣ်စၢၤန့ၣ် နစ့တၢ်အါမးခးဒ်သိးလၢနတလီအီၤဘၣ်န့ၣ် နတအီၣ်လံၣ်အီၤဘၣ်န့ၣ်, ဒီးနဘၣ်ဆှၢဃီၤဆိစ့နီၤ, ဒီးတၢ်ဒ်အံၤတကလုာ် ကမၤတၢ်လၢတၢ်လီၤဘှံးလီၤတီၤဒီး အိၣ်ကၠီၤစုၤဒီးအဖိအမါသၢအသးလံလူဝဲဒၣ်န့ၣ် အကတၢၢ် ပကတဲမးလၢအကတၢၢ် တတဲမးလၢ တယံာ်ယံာ်ဘၣ်နီၤ, တၢ်ကတိၤတၢ်န့ၣ် ကွဲန့ၢ်လွဲန့ၢ်နၤန့ၣ် အိၣ်ဒၣ်ပတီၢ်တပှၢ်တၢၢ်လီၤ. အခီပညီတၢ်မၤတခါအံၤန့ၣ် အဝဲဒၣ်ဘၣ်ဝဲဒၣ် တၢ်သိၣ်တၢ်သီတၢ်ဘျၢနီၤ တဲဝဲဒၣ်နီၤ ပလဲၤပအိၣ်ဒီးပဖှဲးစံသ့ၣ်တဖၣ် နီၢ်ကီၢ်ဒုး အကမ့ၢ်ကအိၣ်ကတနီၤ ဒီးတၢ်ဖံးတၢ်မၤဒ်အံၤန့ၣ် ပှၤကိးဂၤဒဲးလၢတၢ်ဘူးတၢ်လဲန့ၣ်လီၤနီၤ တဲဝဲဒၣ်ဒ်န့ၣ် ဒီးအတၢ်ကတိၤတၢ်ဒီးသးန့ၣ် သးဆဲးဖိအိၣ်တဘျီဘျီန့ၣ် တဂၤဂၤလီၤ ပှၤဘၣ်မူဘၣ်ဒါသ့ၣ်တဖၣ်တဲလီၤသးလၢ အဝဲသ့ၣ်မၤတၢ်ကရၢကရိတခါဃီ ဒီးဃုနဲ ပှၤလၢအအိၣ်တဂၤတမုာ်ဘၣ် အဲၣ်ဒိးအိၣ်ဒီးတံၤသကိးနီၤ ဒီးနကသိ နကမၢအအိၣ်ဒီးနၤထီဘိဧါ မ့တမ့ၢ်ဘၣ်န့ၣ် ထဲတစိၢ်တလီၢ်ဧါ တနံၤတသီဧါ အဝဲန့ၣ်အိၣ်လၢတၢ်အၢၣ်လီၤဖီခိၣ် ဒီးသးတနၢ်ပၢၢ်ဘၣ်သးလဲၤဆီၣ်ဘၣ်ဝဲဒၣ်န့ၣ် သးကတဲတၢ်ဒီးအီၤဒီးတၢ်မၢသးဒီးသးဆီၣ်လီၤဘၣ်ဝဲတဘျီဘျီဒ်န့ၣ် ခံဘျီဘျီဒ်န့ၣ် သးကနၣ်ကနၣ်က့ၤ ဟ့ၣ်တၢ်အံၤတမ့ၢ်လၢၤဘၣ်အံၤ ထံၣ်လိာ်သးဒုး တဲသကိးဘၣ်တၢ်လၢဖိပူၤဒီး သနာ်က့လၢအနီၢ်ကစၢ်ဒၣ်ဝဲဒီး ယတအီၣ်ဘၣ်သကိးမ့ၤဒီးနီတဘျီ, ဆ့ၣ်နီၤကတိၤသကိးဘၣ်တၢ်ဒီးအီၤခံဂၤတဘျီဒီး ကနၣ်အီၣ်က့ဧါ, ကကိညၣ်ဝဲတက့ၢ်, တုၤလၢသးဖုးဘၣ်သးသး သးကွၢ်ကဒါက့ၤ သးစ့လၢအလွဲၤကွံာ်ဝဲဒၣ်န့ၣ် 260000 လံ န့ၣ်န့ၣ် တဖီၣ်ဘၣ်စုနီတထံၣ်ဒံးဘၣ် တဲဝဲဒၣ်နီၤ. အဃိသတးန့ၣ် သးသ့ၣ်ညါလီၤသးသးအဃိသတးန့ၣ် သးလဲၤတၢၣ်ဝဲဒၣ် ဒီးဘၣ်သ့ၣ်သ့ၣ် ပှၤကလူၤဖီၣ်က့ၤဝဲ ပှၤလံၣ်တၢ်လီတၢ်လၢအမ့ၢ် call center တဖၣ်အံၤန့ၣ် ကသ့ဝဲဒၣ် ကချုးဝဲတဂၤဂၤက့ဧါနီၤ. သးအဲၣ်ဒိးထံၣ်မးမဲာ်သၣ်နၤဒ့ယ့ၣ်လီၤ ပှၤတဲဒၣ် ပှၤလံၣ်တၢ်ဒ်တဖၣ်အံၤ, ဒီးတမံၤဒီးန့ၣ် မ့ၢ်ဝဲဒၣ်သးနီၢ်ကစၢ်ဒၣ်ဝဲအတၢ်ဟးဂီၤ, သးမ့ၢ်ဝဲဒၣ်ပှၤဟးဂီၤဖိအခိၣ်နူာ်တပှဲၤဘၣ်ဒီး ပှၤလၢအအိၣ်ဒီးတၢ်သူၣ်လီၤသးကွံအါတလၢ သးဟံၣ်ဖိဃီဖိအိၣ်, ဒီးစ့တလိၣ်အံၤ သးပာ်ဂ့ၤန့ၢ်သးဖိန့ၣ် ဟးထီၣ်ကွံာ်ဝဲလၢတၢ်လံၣ်တၢ်လီကလီကလီပူၤ ခီဖျိလၢသးတၢ်သးကွံ တၢ်ကလုာ်ကလိၤသ့ၣ်တဖၣ်န့ၣ်လီၤ. အခီပညီ အဝဲဟဲပာ်ဖျါထီၣ်က့ၤဝဲတဘၣ်ကွၢ်လိသးတဂ့ၤ, သးတိၢ်ဘၣ်တၢ်ကအံၤ, ပိာ်ခွါသ့ၣ်ဧၢ, သုမ့ၢ်ထံၣ်လၢပှၤကတိၤတၢ်ဒီးသုသ့ၣ်တဖၣ်ကအံၤန့ၣ် မၤဘူးအီၤတဂ့ၤ, မၤဃုာ်အီၤတဂ့ၤနီၤ. လံၣ်နၤတန့ၢ်ဘၣ်တခါန့ၣ် ကဘၣ်န့ၢ်တခါ, အဃိသတးန့ၣ် တၢ်ဂ့ၢ်တခါအံၤ ဘၣ်တၢ်ပာ်ဖျါထီၣ်အီၤဒီး အဝဲအိၣ်ဒီးအတၢ်အုၣ်သးလီၤတံၢ်လီၤဆဲး အတၢ်စံးတၢ်ကတိၤလၢ chat line ပူၤန့ၣ် ပာ်ဖျါထီၣ်ဝဲဒၣ်ခဲလၢာ်ခဲဆ့လၢတၢ်ကတိၤတၢ်ဒီးသးန့ၣ် လီၤသူၣ်လီၤသးထုးက့ၤသးကီဒိၣ်မး တဲဝဲဒၣ်, တဂၤဒီးဟဲဃီၤကတိၤတၢ်မုၢ်ခံဂၤဒီးမုၢ်, ဆိကမိၣ်သးလၢအိၣ်ကၠီၤတုၤဒီး ဖိဒီးမါဒီး ဟံၣ်ဖိဃီဖိကအံၤဒီး ဟီၣ်ခိၣ်အတၢ်မုာ်တၢ်ခုၣ်လၢသးဂီၢ်ဒီးသးမၤတၢ်နးက့ၤဒီး သးကသိညီ တၢ်အိၣ်မူ တဘျီတဘျီန့ၣ် မ့ၢ်ဝဲသ့ဧါ တၢ်ဘျံးချံးပသံဝဲသးစ့န့ၣ် ထီၣ်ဘးဝဲဒၣ် 260000 န့ၣ်, ခါအံၤဒီးသးဘၣ်အိၣ်က့ၤဝဲနးနးကျံၤကျံၤန့ၣ်နီၤ, သးသးကညီၤဘၣ်က့ၤလၢသးဖိဒီးသးမါ, ကျိၣ်စ့လၢသးပာ်သ့ၣ်တဖၣ်အိၣ်စ့ၢ်ကီးဒီးတၢ်မုၢ်လၢ် တဘျုးမံၤလၢဟံၣ်ဖိဃီဖိအဂီၢ် တလိၣ်လိာ်ကန့ၢ်တကလီန့ၣ် တမ့ၢ်တၢ်ဘီၣ်ဘၣ်နီၤ, တဲဝဲဒၣ် သးစ့လၢာ်ကွံာ် ဒီး ဂ့ၤလၢသးသ့ၣ်ညါလီၤသးသး ချုးဒံး မ့ၢ်တချုးဘၣ်န့ၣ် သးတၢ်ကလၢာ်ကွံာ် တအိၣ်ကၢလိာ်လၢၤနီတဘးဘၣ်. အဃိသတးန့ၣ် ပာ်ဖျါထီၣ်ဝဲဒၣ်လၢ สายไหมต้องรอด နီၤ ဒီး မၤတံၤဆိ TV န့ၣ် ဟဲပာ်ဖျါထီၣ်ဝဲ ဒီးအနီၢ်ကစၢ်စ့ၢ်ကီးအုၣ်သးလၢ မ့ၢ်အိၣ်ဒီးဟံၣ်ဖိဃီဖိမ့ၢ်ဂ့ၤ တအိၣ်ဘၣ်မ့ၢ်ဂ့ၤန့ၣ် တၢ်သ့ၣ်တဖၣ်အံၤန့ၣ် မုၢ်မဆါတနံၤညါအံၤ တၢ်လံၣ်တၢ်လီန့ၣ် အကျိၤအကျဲအိၣ်ဝဲဒၣ်အါမးန့ၣ်လီၤ. အိၣ်တီဒုးတဲဝဲတဖီၣ်ဘၣ်စု တဖီၣ်ဘၣ်စုနီတထံၣ်ဘၣ် လၢာ်ဝဲဒၣ်ခံကလီဘျဲၣ်န့ၣ်လီၤ. နီၢ်ခီဒုးကွဲးခံကလီနာ်က့ခီ တၢ်နီၢ်ကီၢ်ခီခံကလီဒီး 600,000 ညါ အဝဲဒၣ်န့ၣ်မ့ၢ်တၢ်ကစီၣ်တခါလၢ အဲၣ်ဒိးဟဲဒုးပလီၢ်ဝဲပှၤပိာ်ခွါလၢ အပာ်လီၤသးလၢဘီၣ်သိၣ်ဖါတဒူၣ်န့ၣ် ဘၣ်ပလီၢ်သးနီၤ တဲဝဲဒၣ်ဒ်န့ၣ်နီၤ. တၢ်ကစီၣ်ဒုးအိၣ်ပှဲၤအံၤလီၤနီၤ. စံးဘျုးဒီပုၢ်ဝဲၢ် ပှၤဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးလၢဒ်နီၢ်ဖိခုဆဲးနီၣ်ဒိၣ်မးန့ၣ်လီၤနီၤ. တနံၤညါမူခိၣ်အၢအုးဒီနံၤလီၤ တၢ်တကိးဘၣ်. အဃိသတးန့ၣ် မူခိၣ်စူၤဝဲပြဲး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  လဲၤတၢ်က့ၤတၢ်ဒီးတညီက့ၢ်ဘၣ်နီၤ လၢကျဲဒီးဘျ့ဒိၣ်မး လၢစဲးကဲးအဂီၢ်လၢကါအဂီၢ် ဆိကမိၣ်ကလဲၤလၢတၢ်လီၢ်တတီၤ ထီၣ်လူကစၢၢ်ခိၣ်တၢ်လီၢ်တတီၤဒီး ဆ့လိာ်သးဒီး သရၣ်သမါသ့ၣ်တဖၣ် ကတၢၢ်ကတၢၢ်န့ၣ် တၢ်ကစီၣ်ဆဲးအိၣ်ပှၤကညီန့ၣ် လဲၤထီၣ်တသ့ဘၣ်. အဝဲဒၣ်န့ၣ် ကျဲနးဒိၣ်မးလီၤ. ကျဲနးဟီဒုးကအိၣ်ဒၣ်တၢ် 2 ကံလိ 3 ကံလိထံးန့ၣ်လီၤ. ဘၣ်ဆၣ်သနာ်က့နီၤ နးတၢ်အဝဲဒၣ်န့ၣ် ကါထီၣ်မ့ၢ်လီၤကဒါလီၢ်ခံနခီၣ်တနီၤ လီၤကဒါလီၢ်ခံပီၣ်ကျဲတလိၤဘၣ်. အဃိသတးန့ၣ် မ့ၢ်တၢ်ဒုးပလီၢ်စ့ၢ်ကီးတခါနီၤ. ဒ်သိးဝဲပှၤပိာ်ခွါတဂၤ တၢ်ဒုးပလီၢ်န့ၣ် ပှၤဒုးပလီၢ်ပှၤဒီး ပလဲၤတဘူၣ်ဘၣ် ပတလဲၤဘၣ် ဝံၤဖဲန့ၣ်နီၤ. တၢ်အဝဲဒၣ် ကတဲမး မ့ၢ်ဘၣ်ဟ့ၣ်ဆၢဒီးစံးဘျုးက့ၤဒီပုၢ်ဝဲၢ် ဒီးယတဲထီဘိလီၤ. ဟ့ၣ်ဆၢက့ၤဒီပုၢ်ဝဲၢ်တၢ်တအိၣ်နီတမံၤဘၣ်နီၤ, အိၣ်ဒၣ်လၢတၢ်ဘျုးအဒိၣ်ကတၢၢ်တဖျၢၣ်, ယွၤဆိၣ်ဂ့ၤဒီပုၢ်ဝဲၢ် ပှၤကွၢ်တၢ်ဖိဒီးပှၤဟ့ၣ်ဂံၢ်ဘါယၤကိးဂၤဒဲး, ပှဲၤဒီးတၢ်ယူးယီၣ်ပာ်ကဲအါ. တၢ်ဘျုး.